လၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤန့ၣ် တၢ်ကစီၣ်လၢ ဝ့ၢ်တကူၣ်ခ့သ့ၣ်အတၢ်ကစီၣ်တခါ အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်ဖဲမ့ၢ်အီၤလဲၣ်ကဲဘၣ်သုးရ့ၣ်ခိၣ်လၢဘံလ့အခါ ဟံးန့ၢ်မူဒါဖဲလ့က့ၣ်သုးကလၢၤအံၤန့ၣ် တၢ်ပၢၢ်ဆၢသုးပာ်ဖှိၣ်တဖၣ်ဟဲထီၣ်ဒုး ဒီးမၤန့ၢ်ကွံာ် ဒီးဖီၣ်န့ၢ်သုးရ့ၣ်ခိၣ် ဒီးသုးဖိတဂၤဝံၤ မၤန့ၢ်တၢ်စုကဝဲၤကျိချံပှၤသၣ်အါမး. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ လါအ့ဖြ့ၣ် 12 သီ 2026 န့ၣ်လီၤ. တၢ်ကစီၣ်တခါအံၤဒုး ပှၤကွဲးတၢ်န့ၣ် အဲၣ်ဒိးယၢၤထီၣ်မ့ၢ်အီၤလဲၣ် အမံၤလိၤလိၤလီၤ. တဲဝဲဒၣ်ဖဲမ့ၢ်အီၤလဲၣ်ကဲဝဲဒၣ်သုးရ့ၣ်ခိၣ်လၢညါအခါန့ၣ် အဝဲဟဲဟံးန့ၢ်ဝဲဒၣ်မူဒါဖဲဘံလ့ ဒီးလ့က့ၣ်သုးကလၢၤတဖျၢၣ်အံၤန့ၣ်လီၤ. လၢမ့ၢ်အီၤလဲၣ်အိၣ်ဘၣ်ဝဲဒၣ်လၢညါ တဲဝဲခါခါအံၤန့ၣ်ဒုး တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ် မၤန့ၢ်ကွံာ်ဝဲဒၣ်တၢ်ခံပူၤလဲၤဟိသုးဘၣ်ကလးန့ၣ်လီၤ. တၢ်ကစီၣ်ကွဲးဝဲဆူမဲာ်ညါ တဲဝဲဒၣ်တလၢၤကီၢ်စဲၣ် ဘံလ့ကီၢ်ဆၣ် KNU သုးက့တၢ တၢ်ပၢဟီၣ်ကဝီၤအပူၤ ဖဲမ့ၢ်အီၤလဲၣ်ကဲဘၣ်သုးရ့ၣ်ခိၣ်အကတီၢ် အဝဲဟံးန့ၢ်မူဒါဖဲလ့က့ၣ်သုးကလၢၤအံၤန့ၣ် တၢ်ပၢၢ်ဆၢသုးပာ်ဖှိၣ်တဖၣ် ဖဲတနံၤအံၤ ဂီၤခီအဆၢကတီၢ် လဲၤထီၣ်မၤန့ၢ်ကွံာ်ဝဲသုးကလၢၤန့ၣ်လံ အဂ့ၢ်န့ၣ် KNU တၢ်ကစီၣ် ဂံၢ်ခီၣ်ထံး ဒီးကမျၢၢ်တၢ်ဒီသဒၢသုးမုၢ်ဒိၣ်တၢ်ကစီၣ်ဂံၢ်ခီၣ်ထံး ပာ်ဂၢၢ်ပာ်ကျၢၤဒီးစံးဝဲန့ၣ်လီၤ. သုးကလၢၤလၢမ့ၢ်အီၤလဲၣ်ဟဲ အံးထွဲကွၢ်ထွဲဝဲဒၣ်ဖဲအကဲသုးရ့ၣ်ခိၣ်လၢညါအခါန့ၣ်ဒီး တနံၤညါဒုးမ့ၢ်အီၤလဲၣ်ဧၢ ဝံသးစူၤလီၤ. ပလဲၤထီၣ်မၤန့ၢ်ကွံာ်နတၢ်လံ. ဝံၤဘျီန့ၣ်ဒီးတၢ်ကစီၣ်ကွဲးဝဲဒၣ် ဖဲတနံၤအံၤဂီၤခီကတီၢ်န့ၣ် တၢ်မၤန့ၢ်ကွံာ်ဝဲလ့က့ၣ်သုးကလၢၤ လၢအအိၣ်သူၣ်လီၤအသးဖဲ ဘံလ့ကီၢ်ဆၣ် လၢအမ့ၢ်သုးကလၢၤ လၢအလီၢ်ဘၣ်တဖျၢၣ်န့ၣ်လံအဂ့ၢ်, ဒီးလၢပယီၤသုးတကပၤ တၢ်ဖီၣ်န့ၢ်သုးရ့ၣ်ခိၣ်ခံတဂၤ ဒီးသုးဖိတဂၤအဂ့ၢ်, ဒီးတၢ်မၤန့ၢ်တၢ်စုကဝဲၤ ကျိချံပှၤသၣ်အါမးအဂ့ၢ်သ့ၣ်ညါဘၣ်န့ၣ်လီၤ. သုးကလၢၤတဖျၢၣ်တၢ်ထီၣ်န့ၢ်ကွံာ်ဝဲဒၣ်ဖဲတၢ်တနံၤညါအံၤန့ၣ်ဒီး ပှၤဖီၣ်ချုးဝဲဒၣ်ဒီးသုးရ့ၣ်ခိၣ်ခံတဂၤ ဒီးအသုးဖိတဂၤ တဲဝဲခဲလၢာ်န့ၣ်ခံဂၤ မ့မ့ၢ်လၢတၢ်စုကဝဲၤဒုး တၢ်ကစီၣ်ကွဲးဝဲဒၣ်လၢဘၣ်တၢ်မၤန့ၢ်ဝဲဒၣ်အါမးန့ၣ်လီၤ. အဝဲန့ၣ်လၢသုးက့တၢတကပၤ, သုးက့တၢ သုးက့ခံ သုးက့သၢ, မ့ၢ်သုးက့သၢဘ့ၣ်လၢအအိၣ်လၢတၢ်ကိးပူၤန့ၣ်, ဘၣ်ဘျီအတၢ်ဟူးတၢ်ဂဲၤန့ၣ်ဒီး ပတနၢ်ဟူနၢ်ပှ့ၤဘၣ်. ဘၣ်ဆၣ်သနာ်က့ဒီး ခ့သ့ၣ် အတၢ်ဝ့ၢ်တကူၣ်ခ့သ့ၣ် အတၢ်ကစီၣ်န့ၣ် လဲၤမၤန့ၢ်ဝဲဒၣ်ဖဲလဲၣ်တီၤလဲၣ်သ့ၣ်ညါဘၣ်. ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါတဲဝဲ လၢတၢ်ဟ့ၣ်လၤကပီၤ ပၢ်ပၢ်ဒိၣ် ကီၢ်ခိၣ်ဖးဒိၣ်တဂၤအံၤအဂီၢ်န့ၣ် ပဝဲကမျၢၢ်တၢ်ဒီသဒၢသုးမုၢ်ဒိၣ်တဖၣ် ပမၤပျီမၤမုာ်ကွံာ်ဘၣ်ဒိၣ်တၢ်ဘျၣ်တမျၢ်အသုးကလၢၤတဖျၢၣ်ဂ့ၤဂ့ၤအဂ့ၢ်န့ၣ် မ့ၢ်တၢ်ကစီၣ်အမုာ်ဆူပှၤကိးဂၤဒဲးလီၤန့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ် ဒုးယၤနီၣ်ဂံၢ် 37 ကီၢ်ဒိၣ်သုးခိၣ်သ့ၣ်လီၤဆီတၢ်ကစီၣ်ထုးထီၣ်ပာ်ဖျါဝဲန့ၣ်လီၤ. တၢ်မၤသကိးတဘျီညါအံၤဒီး တဲညီလိာ်ပာ်ဒီး PDF သ့ၣ်တဖၣ်, လၢ PDF န့ၣ်ဒုး အဝဲဆှၢဃီၤဝဲဒၣ် တၢ်ကလုၢ်လိၤလိၤ ဆူမ့ၢ်အီၤလဲၣ်အအိၣ် ဒ်သိးဒီးယဖးမုၢ်ကီၢ်န့ၣ် လၢတၢ်ဟ့ၣ်လၤကပီၤ ပၢ်ပၢ်ဒိၣ်ကီၢ်ခိၣ်ဖးဒိၣ်တဂၤအံၤအဂီၢ်န့ၣ် ပဝဲကမျၢၢ်တၢ်ဒီသဒၢသုးမုၢ်ဒိၣ်တဖၣ် ပမၤပျီမၤမုာ်ကွံာ်ဘၣ်ဒိၣ်တၢ်ဘျၣ်တမျၢ်အသုးကလၢၤတဖျၢၣ်ဂ့ၤဂ့ၤအဂ့ၢ်န့ၣ် တၢ်တဲဆဲးမ့ၢ်အီၤလဲၣ် ဘၣ်ပူၤလီၤ. ဒီးတၢ်ကူးမ့ၢ်အီၤလဲၣ်သိၣ်လၢယမ့ၢ်ဖးလီၤတၢ်သိၣ် ဘၣ်သးကူးမးမး တၢ်ကစီၣ်ကွဲးဝဲဒၣ်တထီလၢကဆီဘၣ်, ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လ့က့ၣ်သုးကလၢၤအံၤန့ၣ် အိၣ်ဒီးသုးဂံၢ်ဘါလၢအကယၤတဖၣ်, ဒီးသုးကလၢၤအံၤ တလီၤဘူနီတဘျီနီတခီၣ်ဘၣ်, ဒီးအဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤ လၢသုးကလၢၤအံၤ တဘၣ်လီၤနီတဘျီဘၣ်အဂ့ၢ်, ဒီးမ့ၢ်သုးကလၢၤတဖျၢၣ်လၢမ့ၢ်အီၤလဲၣ် ဟဲဟံးန့ၢ်ဘၣ်မူဒါ ဖဲ အဝဲကဲဝဲသုးရ့ၣ်ခိၣ်အဆၢကတီၢ်အခါအဂ့ၢ်, ဒီးဖဲလါအ့ဖြ့ၣ် 7 သီအနံၤန့ၣ် တၢ်ပၢၢ်ဆၢသုးတဖၣ်ခီဖျိလၢ KNU အတၢ်တီခိၣ်ရိၣ်မဲအဃိ ထီၣ်ဒုးသကိးဝဲ, ဒီးလၢတၢ်ဆၢကတီၢ် 5 သီအတီၢ်ပူၤန့ၣ် မၤန့ၢ်ကွံာ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. သုးကလၢၤတဖျၢၣ်အံၤ တဲဝဲဒၣ်အဂ့ၢ်အကျိၤလၢအပူၤကွံာ်လၢညါ ပှၤမၤတန့ၢ်နီတခီဘၣ် တဲဝဲ, ခီဖျိလၢ မင်းအောင်လှိုင် ဟဲဘၣ်ဝဲဒၣ် ဟဲအံးထွဲကွၢ်ထွဲဘၣ်ဝဲဒၣ်, မ့ၢ်သုးကလၢၤတဖျၢၣ်လၢလီၤတန့ၢ်ဘၣ်သ့န့ၣ် တဲညီလိၤလိၤ, မ့ၢ်လီၤဒ်တၢ်ဟးဂီၤတုၤလၢ မင်းအောင်လှိုင် အမဲာ်သၣ်ဧၢ, ဒီးဘၣ်နီတမံၤဘၣ် သးခုတူၢ်လိာ်မုာ် မင်းအောင်လှိုင် လၢကဲထီၣ်ဘၣ်ကီၢ်ခိၣ်လီၤ. အဝဲအံၤမ့ၢ်တၢ်ကစီၣ်မုာ်လၢနဂီၢ်လီၤ. ဒီးယဆိကမိၣ်သးဒုး နကနၢ်ဟူဘၣ်အါထီၣ်ဒံး တၢ်ကစီၣ်လၢအမုာ်ကကါအံၤမး. ဝံၤဘျီန့ၣ်ဒီးကွဲးက့ၤဝဲဒၣ် ဆူမဲာ်ညါတစဲးကဒီး တဲဝဲသုးကလၢၤအံၤ မ့ၢ်သုးကလၢၤဖဲ မင်းအောင်လှိုင် ကဲဘၣ်သုးရ့ၣ်ခိၣ်အဆၢကတီၢ် အဝဲဘၣ်လီၤမူဒါဖဲန့ၣ်လီၤ. ဘၣ်ဃးဒီးတၢ်ဂ့ၢ်အလီၤတံၢ်လီၤဆဲးတခီဒုး တယံာ်ဘၣ်တၢ်ကစီၣ်ကပာ်ဖျါထီၣ်ဝဲလီၤန့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ် ပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤ. သုးကလၢၤအံၤ ဖဲတၢ်ထီၣ်ဒုးအီၤအခါန့ၣ် ပၣ်ဃုာ်ဝဲဒီးကမျၢၢ်တၢ်ဒီသဒၢသုးမုၢ်ဒိၣ် ကီၢ်ဒိၣ်သုးလီၤဆီသုးလီၢ်ခိၣ်သ့ၣ် ဒုးယၤနီၣ်ဂံၢ် 37 KNLA သုးတဖၣ် ဒီးဒုးယၤခိၣ် စထိစီၤ တီခိၣ်ရိၣ်မဲသုးလၢအမ့ၢ် ပယိၤဝါသုးရ့ၣ် Rangoon Warrior သုးရ့ၣ် SOF သုးရ့ၣ် BPLA သုးပာ်ဖှိၣ်တဖၣ်မၤသကိးတၢ် ဒီးထီၣ်မၤန့ၢ်ကွံာ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤမံၤပှၤသၣ်လၢအပၣ်ဃုာ်ပၣ်ဂီၢ် လၢတၢ်မၤန့ၢ်ကွံာ်ဝဲဒၣ်သုးကလၢၤတဖျၢၣ်အံၤ မ့ၢ်တဲလိၤလိၤဒုး ပှၤအဝဲကဲဝဲဒၣ်တၢ်လၤကပီၤတခါက့နၤ, ကဲတၢ်လၤကပီၤလၢပဝဲဒၣ်ပပှၤကလုာ်သ့ၣ်တဖၣ်ဂီၢ်ဖးဒိၣ်တခါညါ, ဘၣ်မနုၤအဃိသတးလဲၣ် တၢ်မၤနီၣ်မၤဃါပူၤတဲဝဲဒၣ် ပမၤ ပထီၣ်တန့ၢ်နီတဘျီဘၣ် သုးကလၢၤတဖျၢၣ်အံၤ, အဃိန့ၣ်ဒီး ကဲထီၣ်တၢ်ဟးဂီၤမဲာ်သၣ် တၢ်လီၤဟီၣ်ကးဟီၣ်ဒဲးလၢ မင်းအောင်လှိုင် အဂီၢ်ဖးဒိၣ်ညါက့လီၤ. ယဆိကမိၣ်အကစၢ်န့ၣ်ဒုးကနၢ်ဟူတၢ်ကစီၣ်လံ, တလိၣ်စီၤမင်းထွန်းတဲပျးအီၤဘၣ် ယဆိကမိၣ်သး အကစၢ်ဒုးကနၢ်ဟူဝဲဒၣ် direct ဒၣ်ဃီဘၣ်ဃးဒီး တၢ်လၢအကဲထီၣ်တ့ၢ်အသးလၢသုးက့တၢ လၢအဝဲဒၣ်လ့က့ၣ်သုးကလၢၤတဖျၢၣ်အံၤ ပှၤထီၣ်မၤန့ၢ်ကွံာ်နတၢ်လံ ဒိၣ်ဖုဧၢ, သးခုအိၣ်စၢၤနၤက့ နၢ်ဟူဧါ. တၢ်ကစီၣ်န့ၣ် ကွဲးဖျါဝဲဒၣ်တုၤဖဲအံၤလီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.